ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တၢ်ဂီၤလၢသုထံၣ်အီၤလၢယသုမဲာ်ညါ ခါခါအံၤန့ၣ်နီၤ မ့ၢ်ဝဲဒၣ်သရၣ် ဝုတ် ဘုၣ်လၢၣ်နီၤ, အဝဲမ့ၢ်ဝဲဒၣ်ကညီလၢ စူၣ်ဖုၣ်နီၤ, အဝဲဒၣ်မ့ၢ်ကၠိသရၣ်လီၢ်လံၤ ဒီးအဝဲဒၣ်မ့ၢ်စ့ၢ်ကီးပှၤကူၣ်ဘၣ်ကူၣ်သ့နီၤတဂၤ, အဃိသတးဒီးန့ၣ်ဒီး အဝဲဟဲကတိၤဖျါဝဲဒၣ်ဘၣ်ဃးဒီး တၢ်ဂ့ၢ်တၢ်ကျိၤလၢတံၤသကိးသ့ၣ်တဖၣ်တနီၤနီၤ သံကွၢ်ယၤ လၢဘၣ်တၢ်ထုးထီၣ်ဝဲဒၣ်ကညီဒီးယိၤ အနီၢ်တယၢ်အတၢ်ဂ့ၢ်တၢ်ကျိၤနီၤ, ခီဖျိလၢတၢ်ဂ့ၢ်တၢ်ကျိၤတခါန့ၣ်ဒီး ယဲဒၣ်န့ၣ် ယတသ့ၣ်ညါ တၢ်ခီၣ်ထံးတၢ်ခီၣ်ဘိဘၣ် အဃိသတးဒီး ပှၤသံကွၢ်ယၤဒီး ယတဲဆၢက့ၤတၢ်တဘၣ်ဘၣ်. အဃိသတးဒီးန့ၣ် ဖဲမဟါတနံၤန့ၣ်ဒီး အဝဲဒၣ် page တခါ အမံၤဝဲဒၣ်လၢ ကၠီကံးဘူ ခိၣ်ကရံၣ် အဝဲဒၣ်မ့ၢ်ဝဲဒၣ် page တခါ လၢအဝဲ ရၤလီၤဘၣ်ထွဲဘၣ်ဃးလိာ်သးဒီးကညီသ့ၣ်တဖၣ် အဂ့ၢ်အကျိၤစ့ၢ်ကီး ဒီးအဝဲလဲၤသံကွၢ် interview ဝဲဒၣ် ပသရၣ် ဝုတ် ဘုၣ်လၢၣ် ဘၣ်ဃးဒီးတၢ်ဂ့ၢ် လၢတၢ်ယူၤထီၣ်ဝဲဒၣ် ကညီဒီးယိၤအနီၢ်တယၢ်တဘျီအံၤန့ၣ်လီၤ. အဃိန့ၣ်ဒီးဘၣ်စံးဘျုးဘၣ် ပှၤ page ကၠီကံးဘူ ခိၣ်ကရံၣ် အနီၢ်ကစၢ်ဒိၣ်မး လၢအဝဲဒၣ်ဟ့ၣ်ယၤတၢ်ခွဲးတၢ်ယာ် ဘၣ်မနုၤအဃိသတးလဲၣ် လၢတၢ်သံကွၢ်ဝဲဒၣ်သရၣ် ဝုတ် ဘုၣ်လၢၣ် တဘျီညါအံၤန့ၣ် အဝဲသူဝဲဒၣ်လၢကၠီၣ်တဲၣ် အတၢ်ကတိၤအဃိသတးဒီးန့ၣ် ယဃ့အခွဲး ယတဲအီၤလၢ ယကမၤကဒါက့ၤလၢပှၤကညီအကျိာ် ဒ်သိးဒီး ပဒီပုၢ်ဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ပှၤလၢအထံၣ်ဘၣ်ဝဲ သရၣ် ဝုတ် ဘုၣ်လၢၣ် အတၢ်ကတိၤလၢအဝဲ ကၠီကံးဘူ ခိၣ်ကရံၣ် အ page သ့ၣ်တဖၣ်န့ၣ်ဒီး ကသ့ၣ်ညါဘၣ်ဝဲဒၣ် မ့ၢ်သရၣ် ဝုတ် ဘုၣ်လၢၣ် ဒီးအတဲယ့ၢ်မတၤဒ်လဲၣ်. ယဆိကမိၣ်သးလၢယကဒုးကနၣ်ဝံၤဘျီန့ၣ်ဒီး ယကတဲပၠးဂုာ်က့ၤ တံၤသကိးသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤန့ၣ် အဘျုးအဖှိၣ်အိၣ်ဒိၣ်မး, သရၣ် ဝုတ် ဘုၣ်လၢၣ် အတၢ်ကတိၤတဘျီညါအံၤန့ၣ် မ့ၢ်တၢ်ကတိၤလၢအဒိၣ်အယိာ်, ယကနၣ်ဘၣ်ထံၣ်ထံၣ်န့ၣ် ယဘၣ်ယိၣ်လၢယက translate ထီၣ်ကဒါက့ၤ တဂ့ၤတဝါတလၢတပှဲၤ ဒ်သိးဒီးအနီၢ်ကစၢ်ဒၣ်ဝဲစံးကတိၤဝဲဒၣ်ဘၣ်. တမံၤဂ့ၤတလၢ်ဂ့ၤန့ၣ်ဒီး ဘၣ်ဃ့ဝံသးစူၤဆိ ဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ကဲ ပကလဲၤကွၢ်သကိးတဘျီဃီတက့ၢ်. เป็นภาพของธงสองผืนที่อยู่ติดกันนะ ธงชาติไทยนี่อยู่ข้างบน แล้วก็ธงชาติกะเหรี่ยงเนี่ยอยู่ข้างล่าง အဝဲသရၣ် ဝုတ် ဘုၣ်လၢၣ် စးထီၣ်ကတိၤဝဲဒၣ် တဲဝဲတၢ်လၢပထံၣ်ဘၣ်အီၤ လၢတၢ်ဂီၤမူတခါန့ၣ် မ့ၢ်ဝဲဒၣ် နီၢ်တယၢ်ခံဘ့ၣ်, မ့ၢ်ဝဲဒၣ်ကီၢ်ကၠီၣ်တဲၣ်ဒီးပှၤကညီအနီၢ်တယၢ် လၢဘၣ်တၢ်စၢဃာ်ဝဲဒၣ်တပူၤဃီ ภายใต้เสาธงอันเดียวกัน ဒီးလၢတၢ်ဂီၤလၢသုထံၣ်ဘၣ်အံၤန့ၣ် အဝဲအံၤမ့ၢ်ဝဲဒၣ်နီၢ်တယၢ်ခံဘ့ၣ်, ကီၢ်ကၠီၣ်တဲၣ်အနီၢ်တယၢ်န့ၣ် အိၣ်လၢတၢ်ဖီခိၣ်, ကညီအနီၢ်တယၢ်န့ၣ် အိၣ်လၢတၢ်ဖီလာ်. နီၢ်တယၢ်ထူၣ်န့ၣ် တထူၣ်ဃီလီၤနီၤ, တမ့ၢ်တဂၤတထူၣ်ဘၣ်. ကညီဒီးယိၤအနီၢ်တယၢ်ထူၣ်တထူၣ်ဃီလီၤ. ဘၣ်ဆၣ်သနာ်က့ ဘၣ်တၢ်စၢထီၣ်ဝဲဒၣ်ယိၤအနီၢ်တယၢ်လၢတၢ်ဖီခိၣ်, ကညီအနီၢ်တယၢ်လၢတၢ်ဖီလာ်န့ၣ်လီၤ. พอเราเห็นภาพธงชาติยืนคู่ปั๊บเนี่ย เราจะเห็นธงชาติกะเหรี่ยงที่อยู่ต่ำกว่า တဲဝဲတုၤမ့ၢ်လၢပထံၣ်ဘၣ်အဝဲဒၣ်နီၢ်တယၢ်ခံဘ့ၣ် အိၣ်ဝဲဒၣ်လၢအထူၣ်တထူၣ်လိၤတပူၤဃီန့ၣ် ဘၣ်ဆၣ်ကညီနီၢ်တယၢ်န့ၣ်အိၣ်လၢတၢ်ဖီလာ် การที่อยู่ในตำแหน่งที่ต่ำกว่าเนี่ย มันเหมือนกับเป็นการบอกนัยยะว่า တဲဝဲဒၣ် ပနီၢ်တယၢ်န့ၣ် အိၣ်လၢတၢ်ဖီလာ်န့ၣ် အဝဲန့ၣ်အိၣ်ဒီးအခီပညီနၤဧၢ, သရၣ် ဝုတ် ဘုၣ်လၢၣ် တဲဝဲဒၣ်, ပလဲၤကနၣ်ကွၢ် การถ่อมตน တဲဝဲဒၣ် မ့ၢ်တၢ်ဆီၣ်လီၤသးအပနီၣ် นะ ถ่อมตัว ไม่ตีเสมอ တမ့ၢ်တၢ်ပာ်သးထဲသိးတုၤသိးလိာ်သးဘၣ်. หรือไม่อยู่เหนือกว่า မ့တမ့ၢ်ဘၣ်ခီန့ၣ် ပတအိၣ်လၢအဖီခိၣ်ဘၣ်. အခီပညီန့ၣ် အဲၣ်ဒိးတဲဝဲဒၣ်ခီဖျိလၢပ အနီၢ်တယၢ်အိၣ်လၢတၢ်ဖီလာ်န့ၣ် ဖျါဝဲဒၣ်မ့ၢ်ဝဲဒၣ်တၢ်ပနီၣ်တခါလၢပအိၣ်ဒီးတၢ်ဆီၣ်လီၤသူၣ်တၢ်ဆီၣ်လီၤသး, ပတပာ်သးထဲသိးတုၤသိးဒီး အဝဲဒၣ်ကီၢ်ကၠီၣ်တဲၣ်ဘၣ်, ဒီးပတအိၣ်စ့ၢ်ကီးလၢကီၢ်ကၠီၣ်တဲၣ်အဖီခိၣ်ဘၣ်. แรงงานเพื่อนบ้านนะ ที่ไม่เคยร้องเพลงชาติไทยเลย တဲဝဲဒၣ်ပှၤလၢအဟဲဃုဖံးဃုမၤလၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် တသးဝံၣ်ကီၢ်ကၠီၣ်တဲၣ်အနီၢ်တယၢ်တၢ်သးဝံၣ်နီတဘျီဘၣ်. แต่จำนวนเป็น 9,000 ร่วมหมื่นเนี่ย ပှၤနီၣ်ဂံၢ်န့ၣ် ကအိၣ်ဝဲဒၣ် 9,000 တုၤလၢ 100,000 ဃၣ်ဃၣ်ညါ တဲဝဲဟဲပာ်ဖှိၣ်သးလၢတၢ်တနံၤန့ၣ် มายืนเป็นแถวล้อมรอบเสาธง ဟဲဆၢထၢၣ်သကိးဝဲဒၣ် ဝးဝးနီၢ်တယၢ်ထူၣ်နီၤ အမဲာ်ညါန့ၣ် ก็มายืนเคารพธงชาติ มายืนเคารพธงชาติไทย ဟဲဝဲဒၣ်ဒ်သိးဒီး ကဟ့ၣ်ဝဲဒၣ်တၢ်ယူးယီၣ်ဆူကီၢ်ကၠီၣ်တဲၣ်ထံကီၢ် အတၢ်သးဝံၣ် ဝံသးစူၤကီၢ်ကၠီၣ်တဲၣ်ထံကီၢ် အနီၢ်တယၢ်မဲာ်ညါန့ၣ်လီၤ. ก่อนที่จะยืนตรงเนี่ย บรรยากาศในวันนั้นผมอยู่ด้วย သရၣ်ဝူး ဘူလၢၣ် တဲဝဲလၢတၢ်တနံၤန့ၣ် သးအိၣ်စ့ၢ်ကီးလၢမူးအပူၤ တချုးလၢတၢ်ရဲၣ်တၢ်ကျဲၤစးထီၣ်ဒံးဘၣ်န့ၣ်ဒီး ไปร่วมงานนะ ก็สังเกตงาน ก่อนที่จะเคารพเสาธงเนี่ย ผู้ที่อยู่เสาธงบอกว่า เตรียมเคารพธงชาติ ပှၤဘၣ်မူဘၣ်ဒါဖဲန့ၣ်န့ၣ်ဒီး တဲဝဲဒၣ် ကတိၤလီၤဝဲဒၣ်တၢ် ခါခါအံၤ မ်ပကကတီၤပသး လၢပကဟ့ၣ်တၢ်ယူးယီၣ်ဆူကီၢ်ကၠီၣ်တဲၣ်အနီၢ်တယၢ် อย่างนั้นเขาก็เปิดเพลงชาติไทยนะ ဖဲန့ၣ်ဝံၤအလီၢ်ခံန့ၣ်ဒီး တဲဝဲဒၣ် ပှၤဘၣ်မူဘၣ်ဒါဖဲန့ၣ်န့ၣ် အိးထီၣ်ဝဲဒၣ် ကီၢ်ကၠီၣ်တဲၣ် အထံကီၢ်နီၢ်တယၢ်တၢ်သးဝံၣ်တဘျီဃီလီၤ. เปิดเพลงชาติไทย ทุกคนก็ยืนสงบนิ่งทำความเคารพ ซึ่งภาพแบบนี้ တဲဝဲဒၣ်ကိးဂၤဒဲးနီၤ လၢမူးပူၤတၢ်တဘျီန့ၣ် ပှၤကညီခွံကထိတုၤလၢတကလးဃၣ်ဃၣ်န့ၣ်ဒီး အိၣ်လၢတၢ်ဘှ့ၣ်တၢ်ဘှီၣ်အပူၤလီၤ တဲဝဲဒၣ်. มันน่าสนใจในแง่ที่ว่า คนพลัดบ้านพลัดถิ่นหรือแรงงานพื้นบ้านเนี่ยนะ พอเขา အဝဲတဲဝဲဒၣ်တၢ်တခါန့ၣ်နီၤ မ့ၢ်ဝဲဒၣ်တၢ်ဂီၤနီၤ တၢ်မူးတခါလၢပထံၣ်ဘၣ်နီၤ ပထံၣ်ဘၣ်ဒ်လဲၣ်န့ၣ် တဲဝဲဒၣ်ပှၤလၢအဟဲဃုဖံးဃုမၤနီၤ ဘၣ်ယံၤဒီးဟံၣ်ဘၣ်ယံၤဒီးဃီသ့ၣ်တဖၣ်န့ၣ် ในประเทศไทยเนี่ยนะ การที่เขายืนอยู่ภายใต้ผืนธงไตรรงค์นี่แสดงว่าเขายอมรับ အသုဝဲသ့ၣ်တဖၣ်န့ၣ် တဲဝဲဒၣ်ဟဲဆၢထၢၣ်ဝဲဒၣ်နီၤ လၢနီၢ်တယၢ်အဖီလာ်န့ၣ် မ့ၢ်တၢ်ပနီၣ်တခါလၢအသုဝဲသ့ၣ်တဖၣ်အၢၣ်လီၤတူၢ်လိာ်ဝဲဒၣ်ထံကီၢ်အဝဲအံၤနီၤ အတၢ်ပၢတၢ်ပြး ในอำนาจอธิปไตยแผ่นดินที่เขาเข้ามาทำงานนะ สอง เขากำลังจะบอกว่าเขาต้องการความสัมพันธ์ที่ดี တခါဒီးန့ၣ် တဲဝဲဒၣ် တိခိၣ်တခါန့ၣ် အၢၣ်လီၤနီၤ တူၢ်လိာ်ဝဲဒၣ်လၢထံကီၢ်ဝဲအံၤ အတၢ်သိၣ်တၢ်သီတၢ်ပၢတၢ်ပြး ဆူမဲာ်ညါတခါန့ၣ် တဲဝဲဒၣ် အသုဝဲသ့ၣ်တဖၣ်န့ၣ်ဒီး အဲၣ်ဒိးအိၣ်ဒီးတၢ်ရ့လိာ်မုာ်လိာ်လၢအဂ့ၤဒီးထံကီၢ်အဝဲအံၤ นะ กับแผ่นดินที่เขาเข้ามาทำงาน อย่างน้อยที่สุด มันทำให้เห็นภาพที่ต้องการให้สังคมไทยเนี่ยมองเห็นตัวตนและคุณค่าของเขา အခီပညီန့ၣ်ဒီး အဲၣ်ဒိးဒုးသ့ၣ်ညါဝဲဒၣ် ကီၢ်ကၠီၣ်တဲၣ်နီၤ ပှၤကၠီၣ်တဲၣ်ဖိမ့ၢ်ဂ့ၤ ကၠီၣ်တဲၣ်ထံကီၢ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤနီၤ လၢအသုဝဲသ့ၣ်တဖၣ်န့ၣ် မ့ၢ်ပှၤလၢအိၣ်ဒီးတၢ်တီတၢ်လိၤနီၤ အၢၣ်လီၤတူၢ်လိာ် အဝဲဒၣ်သုထံကီၢ်အတၢ်သိၣ်တၢ်သီခဲလၢာ်ခဲဆ့ အခီပညီအိၣ်မူနီၤ လၢတၢ်သိၣ်တၢ်သီသ့ၣ်တဖၣ်အဖီလာ် นะ ในทางตรงกันข้ามนี่มันน่าสนใจที่ว่า มันมีแรงงานเพื่อนบ้าน ไม่ว่าจะเป็นลาว เขมร เวียดนาม นะ ဒီးသရၣ်ဝူး ဘူလၢၣ် စံးကဒီးဝဲဒၣ်နီၤ ပထံၣ်ဘၣ်ပှၤလၢအဟဲဃုဖံးဃုမၤ လၢကီၢ်ကၠီၣ်တဲၣ်ပူၤန့ၣ် ကလုာ်အိၣ်တဘျုးကလုာ်ညါနီၤ Cambodia မ့ၢ်ဂ့ၤ Lao မ့ၢ်ဂ့ၤနီၤ ပှၤကီၢ်ပယီၤဖိမ့ၢ်ဂ့ၤ ကလုာ်လၢအဂုၤအဂၤသ့ၣ်တဖၣ်မ့ၢ်ဂ့ၤ တဲဝဲ และชนชาติอื่นๆ ที่เข้ามาทำงานในประเทศไทยเยอะแยะเลย แต่เราไม่เคยเห็นภาพคนเหล่านั้นนะ มายืนรวมกันเป็นพันเหยียดหมื่น แล้วก็มายืน ဘၣ်ဆၣ်သနာ်က့ တဲဝဲဒၣ်ပှၤသ့ၣ်တဖၣ်အံၤန့ၣ် မ့ၢ်ဟဲမၤတၢ်ဒီဒူၣ်ဒီထၢဘၣ်ဆၣ်သနာ်က့ဒီး ပတထံၣ်ဘၣ်အသုဝဲသ့ၣ်တဖၣ်ပာ်ဖှိၣ်ထီၣ်သးနီၤ အဂၤလၢအကထိလၢအကလးဒ်အံၤဘၣ်. เคารพธงชาติ ပာ်ဖှိၣ်ထီၣ်သးအဂၤလၢကထိကလးဒ်သိးဒီးနီၤ ကဟ့ၣ်ဝဲဒၣ် တၢ်ယူးယီၣ်ဆူနီၢ်တယၢ်အဖီလာ်န့ၣ် ပတထံၣ်ဘၣ်ဘၣ်. နီၤ အခီပညီန့ၣ် သရၣ်ဝူး ဘူလၢၣ် အဲၣ်ဒိးစံးဝဲဒၣ်လၢ ပထံၣ်ဘၣ်ဝဲဒၣ်လၢပပှၤကလုာ်ပှၤကညီတဘျီညါအံၤလီၤ. ธงชาติไทย แผ่นดินที่เขากำลังยืนอยู่ ผมคิดว่ามันเป็นภาพที่น่าสนใจในแง่ของ เป็นเรื่องของจิตสำนึกของคน အဝဲအံၤတဲဝဲဒၣ်မ့ၢ်ဘၣ်ကွၢ်ကဒီးတကပၤန့ၣ်နီၤ မၤသးဒ်သိးဒီး အခီပညီပှၤလၢအဟဲဖံးအီၣ်မၤအီၣ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ်ဒီး အတၢ်ပာ်သူၣ်ပာ်သးနီၤ လၢအတၢ်သ့ၣ်နီၣ်ထီၣ်က့ၤဝဲဒၣ်တၢ်ဘျုးတၢ်ဖှိၣ်လၢအဟဲအိၣ်ဘၣ်ဝဲဒၣ်လၢထံကီၢ်ဝဲအံၤနီၤ အတၢ်ပၢတၢ်ပြးပူၤ ใจบ้านนะ กับสำนึกของการที่ตัวเองได้ไปอยู่ในแผ่นดินที่ตัวเองเข้าไปทำงาน ภาพอย่างเนี้ย ถ้าเรามองว่ามันงดงามไหม มันงดงาม เพราะ တဲဝဲတၢ်လၢအဖျါထီၣ်သ့ၣ်တဖၣ်န့ၣ်ဒီး ပမ့ၢ်သံကွၢ်န့ၣ် အမ့ၢ်တၢ်လၢအဃံလၤ ဒီးမ့ၢ်တၢ်လၢအဃံလၤဝဲ သရၣ် ဝူး ဘူလၢၣ် စံးဆၢဝဲဒၣ် เพราะว่าเรื่องนี้มันเป็นเรื่องความมั่นคงนะ တဲဝဲဒၣ်အဝဲအံၤန့ၣ် ဘၣ်ထွဲဘၣ်ဃးလိာ်သးဒီးထံကီၢ် အတၢ်ဂၢၢ်တၢ်ကျၢၤတခါစ့ၢ်ကီး ความมั่นคงทางด้านวัฒนธรรม တၢ်ဂၢၢ်တၢ်ကျၢၤဘၣ်ထွဲဘၣ်ဃးလိာ်သးဒီးတၢ်လုၢ်တၢ်လၢ်တကပၤ วัฒนธรรมเนี่ยมันลื่นมันไหล แล้วมันผูกมัดคนให้มันเป็น တဲဝဲဒၣ်ခီဖျိလၢတၢ်လုၢ်တၢ်လၢ်အဂ့ၤအဝါဒ်အံၤလီၤ. ဘၣ်မတၤလဲၣ် တၢ်လၢထံကီၢ်ကိးဘ့ၣ်ဒဲးန့ၣ် အိၣ်ဒီးတၢ်လုၢ်တၢ်လၢ်, ကညီတအိၣ်ဒီးတၢ်လုၢ်တၢ်လၢ်, ကီၢ်ကၠီၣ်တဲၣ်တအိၣ်ဒီးတၢ်လုၢ်တၢ်လၢ်, ပယီၤတအိၣ်ဒီးတၢ်လုၢ်တၢ်လၢ်, တဲဝဲဒၣ် တၢ်လုၢ်တၢ်လၢ်လၢအဂ့ၤအဝါသ့ၣ်တဖၣ်အံၤန့ၣ် ဒုးဃၣ်ဃုာ်ဒုးစဲဖှိၣ်ဝဲဒၣ် ပှၤကလုာ်သ့ၣ်တဖၣ် ยอมรับความแตกต่าง เพราะว่าสังคมไทยเนี่ยมันเป็นสังคมพหุวัฒนธรรม มันมีความแตกต่างทางภาษา ศาสนา အဃိသတးဒီးန့ၣ် တဲဝဲဒၣ်တၢ်လၢကီၢ်ကၠီၣ်တဲၣ်န့ၣ် အိၣ်ဒီးတၢ်လုၢ်တၢ်လၢ် လၢအလီၤတိၢ်လီၤဆီလိာ်သး, အိၣ်ဒီးတၢ်ဘူၣ်တၢ်ဘါလၢအလီၤတိၢ်လီၤဆီလိာ်သး, အိၣ်စ့ၢ်ကီးဒီးကလုာ်ဒူၣ်လၢအိၣ်ဒီးတၢ်စံးတၢ်ကတိၤလၢအလီၤတိၢ်လီၤဆီလိာ်သး แล้วก็ความเชื่อต่างๆ มากมาย แต่ว่าภายใต้ความแตกต่างเนี่ย อะไรที่มันทำไม่ให้มาเจอกันได้ ยอมรับร่วม အဃိသတးဒီးန့ၣ်ဒီး လၢအဝဲဒၣ်တၢ်လုၢ်တၢ်လၢ်လီၤတိၢ်လီၤဆီလိာ်သးအါမံၤအါမံၤအံၤန့ၣ် ဟဲပာ်ဖှိၣ်ဟဲစၢဖှိၣ်ဃုာ်လိာ်သး ဒ်သိးဒီးပကအိၣ်ဒီးတၢ်နူပၢၢ်နၢ်ပၢၢ်လိာ်သး เพลงชาติไทย ธงชาติไทย หรือสำนึกเหล่านี้นะ มันมีอำนาจและมีพลังที่จะทำให้เห็นคุณค่านะ แล้วก็มีพลังเนี่ย ภาพของธงกะเหรี่ยงคู่กับธงชาติไทยนะ ในบรรยากาศอย่างนั้นน่ะ สะท้อนภาพหนึ่ง คนกะเหรี่ยงกับคนไทย สังคมกะเหรี่ยงกับสังคมไทยเนี่ย อยู่ด้วยกันมาอย่างต่อเนื่องนะ အဝဲန့ၣ်ဒီး ခီပညီန့ၣ် အဝဲဒၣ်သရၣ်တဲအါထီၣ်ဝဲဒၣ်ဒ်အံၤ တဲဝဲဒၣ်လၢ ဘၣ်ထွဲဘၣ်ဃးလိာ်သးဒီးတၢ်လုၢ်တၢ်လၢ်လၢအဂ့ၤအဝါဒ်အံၤ ဝံၤဘျီန့ၣ်ဒီး ဘၣ်ဃးဒီးနီၣ်တယၢ် အတၢ်ဂ့ၢ်တၢ်ကျိၤန့ၣ် အခီပညီန့ၣ် ဒုးသ့ၣ်ညါဝဲဒၣ်လၢပဝဲဒၣ်ပှၤကညီ ဒီးကၠီၣ်တဲၣ်အံၤန့ၣ် ပအိၣ်ဒီးတၢ်ရ့လိာ်မုာ်လိာ် ပကတဲတ့ၢ်မး တမ့ၢ်လၢအကဲထီၣ်သးတနံၣ်ခံနံၣ်ဘၣ်, ပှၤကူဖိပှၤကညီဖိသ့ၣ်တဖၣ်အိၣ်လၢကီၢ်ကၠီၣ်တဲၣ်န့ၣ် နံၣ်လၢကယၤသ့ၣ်တဖၣ်လံ. ทั้งในประวัติศาสตร์ แล้วก็ในบันทึกต่างๆ ไม่ใช่ว่าคนไทยไม่เคยรู้ တဲဝဲဒၣ်ကီၢ်ကၠီၣ်တဲၣ်န့ၣ် အိၣ်စ့ၢ်ကီးဒီးတၢ်မၤနီၣ်မၤဃါ ဘၣ်ထွဲဘၣ်ဃးလိာ်သးဒီးပှၤကညီအဂ့ၢ်ကျိၤန့ၣ် ယိၤတသ့ၣ်ညါဘၣ်တမ့ၢ်ဘၣ်, ယိၤသ့ၣ်ညါတဲဝဲ ไม่เคยเห็นคนกะเหรี่ยงนะ วัดโพธิ์ วัดเชติพลวิมลมังคลาราม หรือวัด အဝဲကိးဝဲဒၣ်သီခါဖၠၣ်တဖျၢၣ် ဒ်သိးဒီးသရၣ်ဝူးဘူလၢၣ်ကိးဝဲဒၣ် ဘၣ်ဆၣ်နာ်က့ဒီး ပှၤကိးလိာ်ကွဲဝဲဒၣ်အမံၤဖုၣ်ဖုၣ်န့ၣ် ပကိးဝဲဒၣ်လၢ วัดแจ้ง လၢ วัดแจ้ง အပူၤန့ၣ် တဲဝဲဒၣ် แจ้งเนี่ยที่ปฏิรูปปฏิสังขรณ์ในสมัยรัชกาลที่ 3 เนี่ยนะ ไอ้นั่นถือว่าเป็นมหาวิทยาลัยเลย มีศาสตร์ต่างๆ ศาสตร์ทาง ဒီးတဲဝဲဒၣ်လၢစီၤပၤအစိၤ ခါခါကိးဝဲဒၣ် จักรีวงศ์ စီၤပၤနီၣ်ဂံၢ်သၢဂၤ တဂၤအစိၤန့ၣ် လၢဖၠၣ်အဝဲန့ၣ်ပူၤန့ၣ် ยาไทย แพทย์แผนโบราณ นวดไทย มันมีภาพชนต่างภาษา 12 ภาษา လၢတၢ်မၤနီၣ်မၤဃါလၢတၢ်ကွဲးနီၣ်ဃာ်န့ၣ် တဲဝဲဒၣ်လၢသီခါဖၠၣ်တဖျၢၣ်န့ၣ်အပူၤန့ၣ် အိၣ်ဝဲဒၣ်ကလုာ်ခဲလၢာ် 12 ကလုာ် หลากหลายเลย เป็นแขก ฝรั่ง อินเดีย อะไรต่างๆ ในจำนวน 12 ภาษาเนี่ย มีคนกะเหรี่ยงอยู่ด้วย တဲဝဲဒၣ်လၢ 12 ကလုာ်အကျါန့ၣ် ပာ်ဝဲဒၣ်ကီၤလၤ, ပာ်ဝဲဒၣ်တရူး ပာ်ကီၤလၤဝါ ကီၤလၤသူသ့ၣ်တဖၣ် ဘၣ်ဆၣ်သနာ်က့ ပာ်ဃုာ်စ့ၢ်ကီးဒီးပှၤကညီ တဲဝဲ เขียนไว้แล้วก็บอกว่าลักษณะคนกะเหรี่ยงเป็นอย่างนี้นะ อยู่อย่างนี้ အဝဲကွဲးနီၣ်ကွဲးဃါဝဲဒၣ်တၢ်လၢပှၤကညီန့ၣ် မၤသးဒ်န့ၣ်နီၤ, အိၣ်မူဒ်န့ၣ် အိၣ်ဆိးဒ်န့ၣ် လုၢ်လၢ်သကဲာ်ပဝးဒ်န့ၣ် แสดงว่ากะเหรี่ยงกับคนไทย สังคมกะเหรี่ยงกับสังคมไทยเนี่ย เขารู้จักกันมานานแล้ว အဃိသတးဒီးန့ၣ် ဒုးသ့ၣ်ညါပဝဲဒၣ်လၢယိၤဒီးပှၤကညီန့ၣ် ပအိၣ်ဒီးတၢ်ရ့လိာ်မုာ်လိာ်သးဖးယံာ်ဖးထီလံ. နီၢ်အစှၤကတၢၢ်န့ၣ် ဒ်သိးဒီးသီခါဖၠၣ်တဖျၢၣ် ဝါကဲၣ်အတၢ်မၤနီၣ်မၤဃါန့ၣ် လၢစီၤပၤသၢဂၤတဂၤအစိၤလံ. တမ့ၢ်လၢပပီရ့လိာ်သးဖဲ ပခးလိာ်သးဒီးပယီၤအခါတမ့ၢ်ဘၣ်နီၤ, လၢစီၤပၤသၢဂၤတဂၤအစိၤလံ. อีกคนหนึ่งนะ คิดว่าคนเนี้ยถือว่าเป็นนักเขียน เป็นกวี ที่ทุกคนรู้จักนะ สุนทรภู่ ဆူမဲာ်ညါတဂၤကဒီးနီၤ, ပှၤတဂၤအံၤမ့ၢ်ပှၤလၢအမံၤဟူသၣ်ဖျါဒိၣ်မးလၢကီၢ်ကၠီၣ်တဲၣ်အပူၤနီၤ, မ့ၢ်ပှၤကွဲးလုၢ်အုၣ်ထါလၢအမံၤဟူနီၤ, ကိးဝဲဒၣ်အမံၤလၢ สุนทรภู่ တၢ်တဂၤအံၤန့ၣ် เนี่ยเกิดในสมัยรัชกาลที่ 1 นะ รุ่งโรจน์ในสมัยรัชกาลที่ 2 ဒီး สุนทรภู่ တဂၤအံၤန့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢစီၤပၤနီၣ်ဂံၢ် 1 အစိၤ, ဘၣ်ဆၣ်နာ်က့ဒီး အဝဲမံၤဒိၣ်သၣ်သွါထီၣ်က့ၤဝဲဒၣ် လၢစီၤပၤနီၣ်ဂံၢ် 2 အစိၤ. พอสมัยที่สามนี่ก็ไปบวชพระนะ ไปเลย ไปหาแร่ ไปหาสารปลอด ไปหาเหล็กไหลที่สุด ဒီးတဲဝဲဒၣ် สุนทรภู่ တဂၤအံၤန့ၣ် အဝဲ ဟးဃုဝဲဒၣ် စုဟးဃုဝဲဒၣ် ထးဟးဃုခူၣ်ဝဲဒၣ် တၢ်ထူးတၢ်တီၤလၢဟီၣ်ခိၣ်ဖီလာ်သ့ၣ်တဖၣ် เขียนนิราศสุพรรณนะ คนที่สุนทรภู่พึ่งพาอาศัยพาไปก็คือคนกะเหรี่ยง တဲဝဲဒၣ်နီၤ ဖဲန့ၣ်န့ၣ်ဒီး အဝဲလဲၤနုာ်လီၤဝဲဒၣ်လၢတၢ်လီၢ်ပကိးဝဲဒၣ်လၢ สุพรรณบุรี နီၤ ဒီးဖဲအဝဲလဲၤနုာ်လီၤဝဲဒၣ်ဖဲန့ၣ်အဆၢကတီၢ်ခါန့ၣ် ပှၤလၢဆှၢအီၤလၢကဘၣ်လဲၤဃုခူၣ်တၢ်မနုၤမတၤန့ၣ် တဲဝဲဒၣ် မ့ၢ်ဒၣ်ပှၤကညီန့ၣ်လီၤ. အဝဲန့ၣ် สุนทรภู่ အတၢ်ကွဲးနီၣ်ဃာ်အိၣ် ก็สุนทรภู่ก็เล่าเรื่องราวของคนกะเหรี่ยง คนกะเหรี่ยงเนี่ยในสังคมไทยเนี่ย มันมีหลักฐานบันทึกเรื่องราวต่างๆ มากมายเลย အဃိသတးဒီးန့ၣ်ဒီး တဲဝဲဒၣ် สุนทรภู่ န့ၣ် ကွဲးနီၣ်ကွဲးဃာ်ဃာ်ဝဲဒၣ် အဃိဒုးသ့ၣ်ညါပဝဲဒၣ်သ့ၣ်တဖၣ်လၢပှၤကညီဒီးယိၤန့ၣ် ပအိၣ်ဒီးပတၢ်ရ့လိာ်မုာ်လိာ်သး တမ့ၢ်တသီခံသီဘၣ်, ဖးယံာ်ဖးထီ ဖးယွဲၢ်နီၤ လီၤပျၢၤလံ วกกลับมาในสมัยปัจจุบันเนี่ย เพชรพระอุมา ร่องไพรนะ ของพนมเทียน ของน้อย ဒီးပမ့ၢ်ဘၣ်ကွၢ်ကဒါက့ၤဒီးလၢဆၢကတီၢ်ခါအံၤ တဲဝဲဒၣ် နီၤ ယိၤအပှၤကွဲးလံာ်သ့ၣ်တဖၣ်လၢသရၣ် ဝူဒ်ဘူလၢၣ် ယၢၤထီၣ်ဝဲဒၣ်အမံၤန့ၣ် တဘျုးဂၤညါ နီၤ အဝဲကွဲးလံာ်ကွဲးလဲၢ်သ့ၣ်တဖၣ်န့ၣ် ต่างๆ ก็เล่าเรื่องราวของคนกะเหรี่ยงนะ ดังนั้นคน ဒီးတဲဝဲဒၣ်ပှၤသ့ၣ်တဖၣ်အတၢ်ကွဲးလံာ်ကွဲးလဲၢ်န့ၣ် နီၤ ကွဲးဖျါထီၣ်စ့ၢ်ကီးဝဲဒၣ်ပှၤကူဖိပှၤကညီဖိသ့ၣ်တဖၣ် အဂ့ၢ်အကျိၤစ့ၢ်ကီး กะเหรี่ยงในสังคมไทยเนี่ย มีตัวตนผ่านเรื่องเล่า ผ่านภาพเขียน ผ่านประวัติศาสตร์ ผ่านวรรณกรรมต่างๆ အဃိန့ၣ် တဲဝဲဒၣ် ပဝဲဒၣ်ပပှၤကညီ ပှၤကလုာ် နီၤ ကလုာ်ကညီအံၤန့ၣ် ပအိၣ်ဒီးပမိၢ်ပှၢ် ပအိၣ်ဒီးပနီၢ်ကစၢ်နီၢ်နီၢ်ကီၢ်ကီၢ်လီၤ. နီၤ ပဘၣ်တၢ်မၤနီၣ်မၤဃါပှၤ နီၤ လၢလုၢ်ဖိထါဖိ လၢလံာ်ဖိလဲၢ်ဖိ နီၤ လၢတၢ်မၤနီၣ်မၤဃါလၢလံာ်ပူၤလဲၢ်ပူၤသ့ၣ်တဖၣ်န့ၣ် အိၣ်ဖျါခရၢၣ်ကလာ်လီၤ. ดังนั้นธงกะเหรี่ยงกับธงชาติไทย มันเป็นแค่เครื่องหมายนัยยะของความสัมพันธ์ အဝဲန့ၣ် တဲဝဲဒၣ် ကညီနီၢ်တယၢ် ဒီးယိၤအနီၢ်တယၢ်န့ၣ် မ့ၢ်ဝဲဒၣ်တၢ်ပနီၣ်တခါ နီၤ လၢအဖျါဝဲဒၣ် မ့ၢ်ဝဲဒၣ်တၢ်ရ့လိာ်မုာ်လိာ် နီၤ အတၢ်ပနီၣ် และของคนที่อยู่ร่วมกันมาตั้งแต่อดีตปัจจุบัน မ့ၢ်တၢ်ပနီၣ်တခါ နီၤ လၢဒုးသ့ၣ်ညါပဝဲဒၣ်သ့ၣ်တဖၣ်လၢယိၤ ဒီးကညီန့ၣ် ပအိၣ်ဃုာ်ဆိးဃုာ်ဘၣ်လိာ်သး နီၤ တမ့ၢ်တၢ်မီၢ်လံဘၣ်. แล้วก็อยากจะให้เข้าใจอย่างนี้ครับ အဃိသတးဒီးန့ၣ် အဲၣ်ဒိးဒုးသ့ၣ်ညါ တံၤသကိး ပှၤလၢအကွၢ်တၢ်သ့ၣ်တဖၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်သရၣ် ဝူဒ်ဘူလၢၣ် အဝဲကတိၤလီၤဝဲဒၣ်လၢ page ကၠီကံၣ်ဘူ คนกะเหรี่ยง အ page အပူၤန့ၣ်လီၤ. ဒီးဘၣ်ဃ့ဝံသးစူၤ ต้องขออภัยอาจารย์วุฒิ เผื่อว่าผมอาจจะแปลไม่ดี อาจจะขาดตกบกพร่องบ้าง ก็ต้องขออภัย และต้องขอขอบคุณเพจ จอกิบูคนกะเหรี่ยงเป็นอย่างมากที่อนุญาตให้ผมมาแปลข้อความของอาจารย์วุฒิเป็นภาษากะเหรี่ยงเนาะ ขอบคุณมากๆ စံးဘျုးဘၣ်အဝဲဒၣ် ပှၤကိးနီၢ်ဂၤဒဲး လၢနုာ်လီၤကွၢ်သကိးဝဲဒၣ်တၢ်ဂ့ၢ်တၢ်ကျိၤတခါအံၤ အဃိသတးဒီးန့ၣ်ဒီး တၢ်သံကွၢ်သံဒိးဘၣ်ဃးဒီးကညီနီၢ်တယၢ် ဒီးယိၤနီၢ်တယၢ် လၢဘၣ်တၢ်ဝံၣ်ထီၣ်အီၤန့ၣ် မ့ၢ်အမၤသးဒ်လဲၣ်. အဃိသတးဒီးန့ၣ် မ့မ့ၢ်လၢပဝဲဒၣ်ပှၤကညီပတၢ်ထံၣ်အဖီခိၣ်န့ၣ် ပတထံၣ်လၢအမ့ၢ်တၢ်ကီတၢ်ခဲဘၣ်. ပထံၣ်လၢအဝဲန့ၣ် မ့ၢ်ဝဲဒၣ် ယိၤဒီးပှၤကညီ အခီပညီပဝဲဒၣ်ပအိၣ်ဘၣ်လၢယိၤထံကီၢ်ဒီး ပအဲၣ်ဘၣ်ထံကီၢ်အဝဲအံၤ ဒီးနီၢ်တယၢ်န့ၣ် လၢဘၣ်တၢ်ယူၤထီၣ်အီၤန့ၣ် ပတယူၤထီၣ်အီၤတကြဲးဒဲးတုၤသိးသိးထဲသိးသိးဘၣ်. ပအိၣ်လၢယိၤသ့ၣ်တဖၣ်အနီၢ်တယၢ်ဖီလာ် ခီဖျိလၢတၢ်ဂ့ၢ်တခါအံၤ ပထံၣ်ဘၣ်လၢယိၤအါဒံအါဂၤ ဟဲ comment ဟဲတဲဝဲဒၣ် တကြၢးဘၣ်တဘၣ်ဘၣ် အဲၣ်ဒိးတဲဝဲဒၣ်လၢပှၤကညီန့ၣ် ပှၤအဲၣ်ဒိးန့ၢ်ယိၤ အဲၣ်ဒိး ပကတဲကလဲၣ် အဲၣ်ဒိးန့ၢ်ယိၤထံကီၢ်ဧါ တၢ်တခါန့ၣ်လွဲၢ်ဖးယံာ်လံ. အလွဲၢ်ဖးယံာ်လံ တၢ်လၢပှၤကညီန့ၣ် အတၢ်ဆိကမိၣ်ကန့ၣ်တအိၣ်ဘၣ်. ပမ့ၢ်ဘၣ်တၢ်ပၢပှၤဒ်သိးဒီးကီၢ်ကၠီၣ်တဲၣ်အပဒိၣ်န့ၣ် တၢ်ဒုးတၢ်ယၤတၢ်ထီဒုၣ်ထီဒါတအိၣ်ဘၣ်. ဘၣ်ဆၣ်နာ်က့ ယိၤမ့ၢ်ပၢပှၤဒ်သိးဒီးပယီၤဒုးပတဲတဘၣ်ဘၣ်. ယိၤမ့ၢ်ပၢ ဆူၣ်ပၢကၠိပၢနးပၢကျံၤပှၤဒ်သိးဒီးပယီၤဒုးတၢ်တခါန့ၣ် ပတဲတသ့ဘၣ်. ဘၣ်တဘၣ်တၢ်ထီဒါကအိၣ်ထီၣ်ဝဲဒၣ်သ့န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်သရၣ် ဝူဒ်ဘူလၢၣ် အတၢ်ကတိၤပာ်ဖျါဘၣ်ဃးဒီးနီၢ်တယၢ် လၢဘၣ်တၢ်ထုးထီၣ်အီၤခံဘ့ၣ်အဂ့ၢ်အကျိၤန့ၣ်လီၤ. စံးဘျုးစ့ၢ်ကီး ကၠီကံၣ်ဘူ คนกะเหรี่ยง အ page ဒိၣ်မး ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.